နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်တဘျီကဒီးနီၤ, အဝဲဒၣ်ယအိၣ်ဒီးတၢ်ကစီၣ်တခါနီၤ လၢယကတဲပၠးဂုာ်တံၤသကိးသ့ၣ်တဖၣ်နီၤ ဘၣ်ဃးဒီးပှၤတဂၤနီၤ အဝဲလဲၤစးအဲၣ်ဝဲဒၣ်ပှၤဖိမုၣ်, ဝံၤဘျီန့ၣ်ဒီး ပှၤဖိမုၣ်န့ၣ် တကနၣ်ဃုအီၤဘၣ်နီၤ ဒီးပှၤမိၢ်ပှၤပၢ်န့ၣ် တြီစ့ၢ်ကီးဝဲဒၣ် လၢဖိမုၣ်ဧၢ အဲၣ်တဂ့ၤပှၤတဂၤအံၤနီၤ, အဃိသတးဒီးန့ၣ်ဒီး လၢတၢ်သူၣ်ဒိၣ်လၢတၢ်သးဖျိးဒီး အဝဲဒၣ်လဲၤခးသံကွံာ်ဝဲဒၣ်ပှၤမိၢ်ပှၤပၢ်ခံဂၤလၢာ်နီၤ, တၢ်ကစီၣ်တခါန့ၣ် ယကတဲပၠးဂုာ်တံၤသကိးသ့ၣ်တဖၣ် လၢတဟါညါအံၤန့ၣ်လီၤ. တချုးလၢလဲၤလၢတၢ်ကစီၣ်ဒံးဘၣ်ဒီး ယကပာ်ဖျါထီၣ်ဆိနီၤ ကျိၣ်စ့အတၢ်ပာ်ဖျါတစဲးနီၤ, ပှၤဆှၢဃီၤစ့န့ၣ် အိၣ်ဝဲဒၣ်သၢဂၤနီၤ, လဲၤဆိလၢပှၤတိခိၣ်တဂၤ, တၢ်တဂၤအံၤ ဆှၢဃီၤဝဲဒၣ်စ့ 2769 ဘးနီၤ, 2769 ဘး ဆှၢနုာ်ဝဲဒၣ်လၢ bank account ပူၤ, အဃိသတးစ့ဟဲဝဲနုာ်ဝဲဒၣ်ခဲလၢာ်န့ၣ်လီၤ. စ့တခါအံၤ ပှၤလၢအမၤစၢၤတၢ်န့ၣ်နီၤ ကဲဝဲဒၣ်ပကိးမံၤလၢတံဖးဒိၣ်နီၤ, အဝဲဆှၢဃီၤတၢ်မၤစၢၤတလီၢ်လီၢ်လီၤ. အဝဲအိၣ်တၢ်လီၢ်လၢ High Point လၢ North Carolina ကီၢ်အမဲရကၤနီၤ, ဒီးစ့တခါအံၤ အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤစီၤသီခါနီၤ လၢအဝဲဒၣ်ကလဲၤတီၢ်ဝဲဒၣ် အ visa အဂီၢ်န့ၣ် 2000 ဘးနီၤ, တၢ်တခါအံၤန့ၣ်ဒီး ယဆှၢန့ၢ်အဝဲစီၤသီခါဝံၤလံနီၤ, ဝံၤဘျီအစ့အိၣ်တ့ၢ်က့ၤဝဲဒၣ် 769 ဘးန့ၣ်ဒီး အဝဲဟ့ၣ်လီၤဝဲဒၣ် ဘၣ်အလဲန့ၣ်လီၤ. အဝဲအံၤမ့ၢ်ဝဲဒၣ်တံဖးဒိၣ်နီၤ အိၣ်ဝဲဒၣ်လၢ High Point, North Carolina ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ်နီၤ ဆှၢဃီၤဝဲဒၣ်စ့တမၢနီၤ, စ့တမၢအံၤန့ၣ်ဒီး ပှၤမၤစၢၤတၢ်န့ၣ် အဝဲတပာ်ဖျါအမံၤအသၣ်ဘၣ်နီၤ, ဘၣ်ဆၣ်နာ်က့ အဝဲမ့ၢ်ပှၤကညီဖိတဂၤနီၤ, ပှၤပှိၢ်ဖိစှီၤဖိတဂၤနီၤ, အဝဲမၤတၢ်လၢဝ့ၢ်ဘီကီးန့ၣ်လီၤ. စ့တမၢအံၤန့ၣ်နီၤ အဝဲမၢလီၤဃာ်ယၤ တဲဝဲမၢမၤစၢၤဝဲဒၣ် သုးခိၣ်အဲၣ်စ့ဝါန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ်နီၤ လၢတပာ်ဖျါအမံၤဘၣ်တဂၤ မၤတၢ်လၢဝ့ၢ်ဘီကီးနီၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါကတၢၢ်တဂၤနီၤ, တၢ်တဂၤအံၤ အဝဲဒၣ်ဆှၢဃီၤစ့နီၤ လၢ bank account အပူၤန့ၣ် 220750, 220750, ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ်နီၤ မံၤလၢ စိစိဖုနီၤ, အဝဲအိၣ်လၢ Syracuse လၢ New York ကီၢ်အမဲရကၤန့ၣ်လီၤ. ဒီးစ့တခါအံၤန့ၣ် စိစိဖုမၢလီၤဃာ်ဝဲဒၣ်ဒ်အံၤနီၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါဒီးအပှၤသ့ၣ်တဖၣ်သုးတၢ်လိၣ်တခါခါန့ၣ် 10750 နီၤ, 10750 ဝံၤဘျီန့ၣ် ဆူမဲာ်ညါတခါန့ၣ်ဒီး အဝဲမၤစၢၤပှၤဘၣ်ကီဘၣ်ခဲနီၤ, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် 10000 ဘးနီၤ, ဝံၤဘျီန့ၣ် အိၣ်တ့ၢ်က့ၤဝဲဒၣ်ခံမၢန့ၣ်ဒီး အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤနီၤ, တၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် စိစိဖုနီၤ, အဝဲအိၣ်လၢ Syracuse, New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်ပှၤသၢဂၤနီၤ လၢဆှၢဃီၤဝဲဒၣ်တၢ်မၤစၢၤနီၤ, အမံၤအသၣ်ဒ်သိးဒီးယပာ်ဖျါထီၣ်အသိးန့ၣ်လီၤ. တၢ်ဘျုးဒိၣ်မးလီၤ. ကဲလဲၤကဒါက့ၤလၢတၢ်ကစီၣ်, တၢ်ကစီၣ်ဒ်သိးဒီးယတဲပၠးဂုာ်တံၤသကိးဖဲမုၢ်ကၢၢ်န့ၣ်နီၤ, အဝဲဒၣ်တၢ်ကစီၣ်တခါယဟံးန့ၢ်ဝဲဒၣ်လၢ ช่องเจ็ดสี အတၢ်ကစီၣ်နီၤ, ch7.com အတၢ်ကစီၣ်, အဝဲကွဲးဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢယိၤကျိာ် หนุ่มเดินคุกโดนกีดกันความรัก ยิงพ่อเลี้ยงชาวบ้านเสียชีวิตที่จังหวัดกาญจนบุรี နီၤ, ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ, ဖဲ 6, 11, 2023 နီၤ, တဲဝဲဒၣ် หนุ่มเดินคุก တၢ်လၢ เดินคุก န့ၣ် အခီပညီပှၤအိၣ်လၢဃိာ်ပူၤဝံၤ အိၣ်လၢဃိာ်ပူၤက့ၤနီၤ, အိၣ်ဝံၤစံၣ်ထီၣ်စံၣ်ထီၣ်ဝံၤလဲၤဝဲနုာ်တဂၤနီၤ, အဝဲဒၣ်အဘၣ်တၢ်တြီအီၤနီၤ လၢသုတဘၣ်အဲၣ်ဒီးပှၤပိာ်မုၣ်တဂၤတဂ့ၤအဂီၢ်န့ၣ် အဝဲခးသံကွံာ်ဝဲဒၣ်တၢ်ပိာ်မုၣ်တဂၤန့ၣ် အပၢ်ယၢ်နီၤ, တမ့ၢ်အပၢ်နီၢ်ကီၢ်ဘၣ်, အခီပညီအမိၢ်အဝၤအသီနီၤ, ဘၣ်ဆၣ်နာ်က့ဒီးတၢ်အဲၣ်အီၤဒ်သိးဒီးဖိမုၣ်လီၤနီၤ, အဝဲခးသံကွံာ်ဝဲတိကလးဝံၤလီၤ ပှၤသဝီဖိဟဲပၢၢ်ထီၣ်ဖဲန့ၣ်ဒီး ခးသံဒီးဝဲဖဲန့ၣ်သုဘၣ်ခံဂၤတပျၢ်ဃီ, တၢ်ဂ့ၢ်န့ၣ်ကဲထီၣ်ဝဲဒၣ်သးလၢ กาญจนบุรี န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, တဲဝဲဒၣ်ဖဲမဟါတနံၤ အခီပညီဖဲလါထီၣ် 5 သီန့ၣ်ဒီး ပၢၤကီၢ်အရူလၢတၢ်လီၢ်လါခွၣ်နီၤ, ဒိးန့ၢ်ဘၣ်ဝဲဒၣ်တၢ်ကစီၣ်တဲဝဲဘၣ်တၢ်ခးသံလိာ်သးပှၤသံဝဲဒၣ်ခံဂၤ လၢသဝီကိးဝဲ บ้านพุบอน နီၤ, လၢ อำเภอลาวขวัญ กาญจนบุรี ဒီးဝံၤဘျီန့ၣ်ဒီး တဲဝဲဒၣ်ပှၤသံခံဂၤန့ၣ်နီၤ ဘၣ်တၢ်ခးအီၤလၢအမဲာ်သၣ်တဂၤ, အမဲာ်သၣ်ဒီးအလိၤတဂၤနီၤ, သံဝဲဒၣ်ဖဲန့ၣ်န့ၣ် တၢ်တဂၤန့ၣ် ဘၣ်တၢ်သ့ၣ်ညါဝဲဒၣ် အမံၤလၢခံ အမံၤဝဲဒၣ်လၢ เสริมศักดิ์ အသးအိၣ်ဝဲ 38 နံၣ်, တၢ်တဂၤအံၤန့ၣ် မ့ၢ်ဝဲဒၣ် ဖိသၣ်မုၣ်နီၤ လၢပှၤခးသံတၢ်တဂၤ ကွၢ်ဝဲဒၣ်ဂ့ၤအပၢ်ယၢ် ဝံၤဘျီန့ၣ်နီၤ ဆူမဲာ်ညါ ဝံသးစူၤ ဘၣ်တၢ်ခးအီၤခဲလၢာ်န့ၣ်သၢထံၣ်နီၤ ဘၣ်ဝဲဒၣ်အမဲာ်သၣ် ဒီးအမိၢ်ပှၢ်နီၤ ခဲလၢာ်န့ၣ်သၢထံၣ်န့ၣ်လီၤ. ပှၤသံဒီးလၢအဂၤတဂၤကဒီး အမံၤဝဲဒၣ်လၢ ဘုန်းစုံ နီၤ ပကိးလၢ လုန်းစုံ အံၤတဂၤသးအိၣ်ဝဲနံၣ် 50 နီၤ ဘၣ်ဝဲဒၣ်ဒီးကျိဖဲအမဲာ်သၣ် ဒီးအမိၢ်ပှၢ်သၢထံၣ်စ့ၢ်ကီး တဲဝဲဒၣ် သံဝဲဒၣ်ခံဂၤလၢာ်နီၤ တဘျီဃီကလးန့ၣ်လီၤ. တဂၤသၢထံၣ်ပြးထံၣ်ဃီန့ၣ် ပျဲခးဝဲ ဒီးပှၤလၢအခးသံတၢ်တဂၤအံၤန့ၣ် တဲဝဲအမံၤလၢ จิรเดช ทองยิ้ม အသးအိၣ်ဝဲ 36 နံၣ်နီၤ ဒီးပကီၢ်သ့ၣ်ညါတၢ်ဂ့ၢ်တၢ်ကျိၤဘၣ် လူၤဖီၣ်အီၤချုးဝဲသွးကလးလၢအနီၢ်ကစၢ်ဒၢးလဲၣ်နီၤ ကၠီၤကၠိလိာ်သးဒီးခးသံဝဲဒၣ်ပှၤအလီၢ်န့ၣ် 3 ကံလိကျဲန့ၣ်လီၤ. ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ပှၤလဲၤသံကွၢ်ဝဲဒၣ်အဖိသၣ်မုၣ်တဂၤဃီလၢ အဝဲ จิรเดช တဂၤအံၤန့ၣ် ကွၢ်ဝဲဒၣ်ဂ့ၤန့ၣ် အမံၤဝဲဒၣ်လၢ นางมด နီၤ အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဖဲအပူၤကွံာ်န့ၣ်ဒီး ပှၤလၢအခးသံတၢ်အမံၤလၢ จิรเดช တဂၤအံၤန့ၣ် အသးအိၣ် 36 နံၣ်တဂၤအံၤန့ၣ်ဒီး တၢ်ဟဲကးအဲၣ်ဝဲဒၣ်သးဖိမုၣ် 19 နံၣ်တဂၤအံၤ နီၤ လဲၤခိၣ်လီၤ နီၤ ကွၢ်ဝဲဒၣ်ဂ့ၤဒုးပှၤတသ့တဘၣ်လၢၤဘၣ် တဲဝဲဒၣ်လဲၤတရံးလဲၤတရူးဝဲဒၣ်ဒီးဖိသၣ်မုၣ် 19 နံၣ်တဂၤအံၤန့ၣ်နီၤ အဃိသတးဒီးန့ၣ်ဒီး တၢ်ဆၢကတီၢ်န့ၣ် ကယံာ်ဝဲဒၣ် 2 လါ 3 လါညါ ဘၣ်ဆၣ်နာ်က့ တဲဝဲဒၣ်သးဖိမုၣ်ဒီးတၢ်တမၤဃုာ်အီၤဘၣ် နီၤ တခါဒံးက့ၤ တၢ်အညါပှၢ်န့ၢ်အီၤတဘျုးနံၣ်ညါက့ၤ အဃိသတးဒီးကွၢ်ဝဲဒၣ်တဂ့ၤဘၣ် နီၤ ခီဖျိလၢတၢ်ဂ့ၢ်တခါန့ၣ်ဒီး အဝဲသမၢဝဲဒၣ် จิรเดช အတၢ်အဲၣ် နီၤ သးဖိမုၣ်န့ၣ် အမံၤဝဲဒၣ်လၢ น้องเนย နီၤ တဲဝဲဒၣ် น้องเนย န့ၣ်ဒီး အဝဲသမၢဝဲဒၣ် จิรเดช တဂၤအံၤ အတၢ်အဲၣ်အဃိသတးန့ၣ် တဲဝဲဒၣ် จิรเดช တဂၤန့ၣ် လၢတၢ်သူၣ်ဒိၣ်လၢတၢ်သးဖျိး နီၤ ဂုာ်ကျဲးစၢးဟဲတရံးဟဲတရူးသးဖိမုၣ်န့ၣ် လၢဒၢးန့ၣ်အဘျီတစှၤဘၣ် တဲဝဲပှၤတကနၣ်ဃုာ်အီၤဘၣ် ပှၤကညီတဲပှၤလိၣ်ကတိၢ်နီၤ ပှၤတဂၤအံၤ နီၤ တအဲၣ်ဘၣ်ဒီးကဘၣ်အဲၣ် တအဲၣ်ဘၣ်ဒီးကဘၣ်အဲၣ်လီၤ နီၤ ပတီၢ်တုၤလၢ ပကတဲတ့ၢ်မးလၢကဲထီၣ်ဝဲဒၣ်တၢ်သူၣ်ဒိၣ်တၢ်သးဖျိးတုၤလၢတၢ်သံတၢ်ပှၢ်တစု နီၤ အဝဲဒၣ် น้องเนย အမိၢ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢတချုးလၢ အဝဲတၢ်ခးသံတဘျီညါအံၤကဲထီၣ်ဘၣ်န့ၣ်ဒီး တဲဝဲဒၣ်သးဒီးသးဝၤ နီၤ အခီပညီအဝၤသီ နီၤ တမ့ၢ် น้องเนย အပၢ်ဘၣ် နီၤ သးဒီးသးဝၤန့ၣ် တဲဝဲလဲၤကျီသ့ၣ်လၢပှၢ်ပူၤန့ၣ် ဝံၤဘျီန့ၣ်ဒီး ကဟဲက့ၤ ဒွဲၣ် ဟဲက့ၤကုသွၣ် နီၤ ဟဲက့ၤကုသွၣ် ဝံၤဘျီန့ၣ်ဒီး တဲဝဲဒၣ် จิรเดช တဂၤဃီလၢအကွၢ်သးဖိမုၣ်ဂ့ၤန့ၣ် အဝဲဒၣ် ဟဲဃုဝဲဒၣ်သး နီၤ ဒီးသးဝၤ တုၤဝဲဒၣ်လၢ နီၤ အဝဲပဟံၣ်ကျိးတၢ်လီၢ်တတီၤ နီၤ ဖဲန့ၣ်အခါန့ၣ်ဒီး တဲဝဲဒၣ်သးဒီးသးဝၤဟဲက့ၤတုၤဖဲန့ၣ် ဝံၤဘျီန့ၣ်ဒီး ဘူးဘူးဒီးတၢ်လီၢ်ဖဲန့ၣ်ဒီး အိၣ်စ့ၢ်ကီးဒီးပှၤသးစၢ် မုၣ်ခွါခံဂၤ နီၤ လဲၤဆ့ၣ်နီၤကသုၣ်စ့ၢ်ကီးဝဲဒၣ် ဖဲတၢ်လီၢ်ဖဲန့ၣ်န့ၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲ จิรเดช တဂၤအံၤန့ၣ် တၢ်ဟဲကးဝဲဒၣ်သးဖိမုၣ် น้องเนย န့ၣ် တဲဝဲဒၣ် น้องเนย အိၣ်ဖဲလဲၣ် နီၤ သးဒီးသးဝၤ တတဲဘၣ်အီၤဘၣ် နီၤ အိၣ်ဖဲလဲၣ်န့ၣ် အဃိသတးဒီး တဲဝဲဒၣ်ထဲန့ၣ်လီၤနၤ နီၤ ထုးထီၣ်ဝဲဒၣ်အကျိလၢဟဲကၠီၤဃာ်ဝဲဒၣ်ခွံမးမးတကျီၢ်န့ၣ် နီၤ ဆိကမိၣ်သးမ့ၢ်လၢကထုးထီၣ်မၤပျံၤတၢ်လိာ်ကွဲဧါ မ့ၢ်ဝဲသ့ဧါ နီၤ တဲဝဲဒၣ် အဝဲထုးထီၣ်ဝဲဒၣ်အကျိဘျီန့ၣ် မၤပျံၤဝဲဒၣ် น้องเนย အပၢ်ယၢ်န့ၣ် တဲဝဲဒၣ်တဲပၠးသး နမ့ၢ်တတဲပၠးသးဘၣ်ဒုး တၢ်ဂ့ၢ်တၢ်ကျိၤဖးဒိၣ်ကကဲထီၣ် ကန့ၣ်မး ဘၣ်ဆၣ်နာ်က့ဒီး น้องเนย အပၢ်ယၢ် เสริมศักดิ์ န့ၣ် တၢ်တတဲဘၣ်အီၤဘၣ် နီၤ ဒီးလၢခံဘျီန့ၣ် နီၤ န จิรเดช တဂၤန့ၣ် လၢတၢ်သူၣ်ဒိၣ်သးဖျိးထုးထီၣ်ဝဲဒၣ်အကျိန့ၣ် အဂီၤလီၤဝဲဒၣ် နီၤ အဝဲ เสริมศักดิ์ အမဲာ်သၣ်တထံၣ်ဝံၤဘျီ အကပၤခဲလၢာ်န့ၣ်ဒီးခံထံၣ် နီၤ လၢတၢ်သူၣ်ဒိၣ်သးဖျိးခးဝဲဒၣ်ထံၣ်တဃီန့ၣ်ဒီး သံဝဲဒၣ်ဖဲန့ၣ်န့ၣ် တပျၢ်ဃီမ့မ့ၢ်ပှၤ နီၤ သးစၢ်မုၣ်ခွါလဲၤဆ့ၣ်နီၤကသုၣ်ခံဂၤန့ၣ် တထံၣ်န့ၣ် မဲာ်ဘီး နီၤ ပှၤရၤတၢ်ပျံၤတၢ်ဒီး ဒီးဖဲန့ၣ်က့ၤလီၤ တဲဝဲဒၣ်လၢတတီၤသူၣ်ပာ်သးဘၣ် နီၤ မောင်ကျော် บุญส่ง တဂၤပၢၢ်ထီၣ်ကဒီးဖဲန့ၣ်ဃဲ တၢ်တဂၤန့ၣ်ဒၣ် လဲၤဃုအီၣ်တၢ်လၢပှၢ်ပူၤဟဲက့ၤတုၤဒီးဖဲန့ၣ်မဲာ်ဒီးက့ၤ နီၤ နၢ်ဟူဝဲဒၣ်ကျိသီၣ်ဒီး အဝဲဒၣ်ဝဲတဂၤဒီးဃၣ်ကီၤခိၣ်န့ၣ် နီၤ จิรเดช ပှၤလၢအခးသံဝဲဒၣ် น้องเนย အပၢ်ယၢ်တဂၤခးဝဲဒၣ်ဝံၤဘျီဒီး ဃၣ်ဃီၤဝဲဒၣ်အခိၣ်လၢ မောင်ကျော် บุญส่ง တဂၤအိၣ်ဒီးခးကဒီးဝဲဒၣ် နီၤ မောင်ကျော် บุญส่ง တဂၤန့ၣ် သၢထံၣ်ထံဂီၤန့ၣ် တဲဝဲဒၣ် သံဝဲဒၣ်ဖဲ เสริมศักดิ์ တဂၤအကပၤန့ၣ် တဲဝဲဒၣ်ဒ်န့ၣ် နီၤ ဒီးတၢ်ပှၤတၢ်ကမၣ်တနီၤမံၤဘၣ် အိၣ်ပှၤဟဲက့ၤပှၤထံၣ်တၢ်ဂ့ၢ်ကဲထီၣ်သးတၢ်လီၢ်ခးသံဝံၤပှၤကညီသုဘၣ် ဝံၤဘျီန့ၣ်ဒီးမၤတဘၣ်လၢၤဘၣ် တဲဝဲဒၣ်တုၤမ့ၢ်လၢခးသံဝဲဒၣ်ပှၤခံဂၤဝံၤဘျီန့ၣ် နီၤ น้องเนย အမိၢ် နီၤ นางมด န့ၣ် တဲဝဲဒၣ်လၢ နီၤ အဝဲ จิรเดช ပှၤခးသံတၢ်တဂၤန့ၣ်ဒီး တၢ်ဂီၤသးဒီးကျိတၢ်တဲလဲၤဆှၢကသးထံၣ် သးက့ၤဆှၢအီၤဝံၤဘျီဒီး တုၤလၢတၢ်လီၢ်တတီၤဝံၤဘျီ အဝဲဒိးထီၣ်စဲးကဲ ကဲလီၤမၢ်သုဘၣ် ဒီးလၢခံဘျီန့ၣ် သ့ၣ်ညါဘၣ်က့ၤ တဲဝဲဒၣ်လၢပှၤလဲၤဖီၣ်အီၤချုးန့ၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲဒၣ်မုၢ်ဂၤတဂၤ အမံၤလၢ နၢထံကဲၣ်ဘူၣ်ဒံ အသးအိၣ် 59 နံၣ် ကဲဝဲဒၣ် နီၢ်နၢၤအဖံ ကဲဝဲဒၣ်နီၢ်နၢၤအဖံ အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်သးလံၤမုၣ်နီၢ်နၢၤန့ၣ် သ့ၣ်ညါဝဲဒၣ်စံးရဒ့ၣ် ပှၤခးသံတၢ်တဂၤအံၤန့ၣ် အသကဲးပဝးမူနီၢ်လီၤ တဲဝဲဒၣ် နီၢ်မ့ၢ်ပှၤတကလီၤဘၣ် တဲဝဲ အဃိသတးဒီး ပှၤတဘၣ်သးကနၣ်ဃုာ်အီၤဘၣ် ဘၣ်ဆၣ်နာ်က့ဒီးပှၤ နီၢ်သးလၢပှၤတွံကတုၤကဲန့ၣ်မ့ၢ်ဒီး ကအဲၣ်ဒီးကအဲၣ်လီၤ ပှၤတအဲၣ်အီၤဘၣ် နာ်က့ကအဲၣ်ပှၤကညီလီၤ ကကန့ၣ်မး. အဃိသတးဒီးန့ၣ် တဲဝဲတချုးလၢအဝဲကဟဲခးသံတၢ်ဖဲတၢ်တနံၤညါဘၣ်မနၤန့ၣ် တဲဝဲ နၢ်စံးရဒ့ၣ်တဂၤဟဲနီၣ်ဝဲဒၣ်စဲးကဲန့ၣ် ဖဲနီၢ်နၢၤဒီးကပၤန့ၣ် အဝဲပတလ့ဝဲဒၣ် ဟဲ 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 ပှၤတကျိးပျုၤဘၣ် တကျိးပျုၤဘၣ်နီၤ ပဲပျိမ့ၢ်အိၣ်ဖၢပံၤကကွၢ်ဖဲန့ၣ်သံ ကဘီ အဃိသတးဒီးန့ၣ်ဒီး ကလဲၤဝဲနုာ်ဝဲဒၣ်လၢနီၢ်နၢၤအိၣ်ကလ့ကလ့လီၤ တဲဝဲ အပတီၢ်တုၤလၢနီၢ်နၢၤန့ၣ်ပျံၤတၢ် နီၢ်ဘၣ်ဖိဝဲဒၣ်လၢအမိၢ်ပၢ်အိၣ် ယဆိကမိၣ်သးဘၣ်ဒီးနီၢ်နၢၤန့ၣ် ကအိၣ်တဂၤလီၤ. ပျံၤတၢ်အဃိသတးဒီး ကိးဝဲဒၣ်အမိၢ်ပၢ်မၢတၢ်လဲၤအိၣ်ဒီးအီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲ ပှၤနီၣ်က့ၤကွံာ်ဝဲဒၣ်စံးရဒ့ၣ်တဂၤန့ၣ်လီၤ. ပဆိကမိၣ်သးလၢတၢ်ဂ့ၢ်န့ၣ်ဒီး ကကတၢၢ်က့ၤဧါ မ့ၢ်တၢ်ဂ့ၢ်ဝဲသ့ဧါ တဲဝဲဒၣ် မုၢ်ဝါထီၣ်ဝဲဒၣ် လဲၤဃုန့ၢ်က့ၢ်မဲတကျီၢ်ဖဲလဲၣ်သ့ၣ်ညါဘၣ်နီၤ လဲၤအိၣ်ခိးဝဲဒၣ် နီၢ်နၢၤအမိၢ်ဒီးအပၢ်ယၢ်အခိၣ်န့ၣ်ဒီး ဝံၤဘျီန့ၣ် တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်သး ဒ်သိးဒီးယတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး မ့ၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပကတဲတ့ၢ်မးလၢပှၤလၢအသံသ့ၣ်တဖၣ်ဒီး ဘၣ်တၢ်လဲၤကွဲန့ၢ်ဝဲဒၣ် အဝံအကလၤနီၤ လၢအသံအလီၢ်ဝံၤဘျီန့ၣ်ဒီး ဘၣ်တၢ်က့ၤကၠီၤက့ၤဝဲဒၣ်အကၠိၣ်လၢဒၢးနီၤ ဒီးဘၣ်တၢ်မၤဂ့ၤမၤဝါန့ၢ်က့ၤအီၤလၢသီခါတၢ်ဘူၣ်တၢ်ဘါနီၤ ဒီးပှၤလၢအလဲၤ လၢပှၤခံဂၤအသံန့ၣ်ဒီး ပှဲၤမးဒီးတၢ်သူၣ်အုးသးအုးန့ၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲပၢၤကီၢ်ခီန့ၣ် ဒ်မူဒါအိၣ်သူးဒီးဖီၣ်တဂၤ ပှၤတဂၤအံၤချုးဝံၤဘျီန့ၣ်ဒီး ယိၤတဲဝဲဒၣ် ต้องไปวางแผน နီၤ ประกอบคำ ทำแผนประกอบคำรับสารภาพ အခီပညီကဘၣ်လဲၤပျးဝဲဒၣ်တၢ်အဒိနီၤ လၢနခးသံပှၤခံဂၤအံၤန့ၣ် ကလဲၤတၢ်ဂ့ၢ်တၢ်ကျိၤကဲထီၣ်သးကလဲၤ ပှၤကဘၣ်ဒိဃာ်ဝဲဒၣ်တၢ်ဂီၤနီၤ ဒ်သိးဒီးကကဲဝဲဒၣ်တၢ်အုၣ်သး လဲၤကွံဂီၤဝဲဒၣ်ပှၤတဂၤလၢပှၤအခးသံတၢ်လီၢ် တမၤဘၣ်တၢ်နီတမံၤဒီး ပှၤသဝီဖိဟဲအိၣ်ခိးလီၤအဃိဒီဒူၣ်လံ ထံဃီန့ၣ် ဟဲအိၣ်ခိးလီၤတမ့ၢ်လၢကဟဲဒဲကၠူစံးထီၣ်ပတြၢၤတမ့ၢ်ဘၣ် ပှၤအိၣ်ခိးထူတံၢ်လီၤအဃိ တဲဝဲဒၣ်ဒီသဝီန့ၣ် ပၢၤကီၢ်ကနၣ်ဝဲဒၣ်တလိၤညါဘၣ်တၢ်တခါအံၤနီၤ နမ့ၢ်ကွံလီၤလၢပှၤတဂၤလၢကါပူၤဒုး တၢ်ဟဲလဲၤဒိးပၢၤကီၢ်ကးနီၤ ကဘၣ်စံၣ်လီၤလီၤ ဝံၤဘျီန့ၣ်ဒီး ကဘၣ်ဒိဃာ်တၢ်ဂီၤမး ဝဲခးသံဝဲဒၣ်ကလဲၤကလဲၤန့ၣ် ပျဲစံၣ်လီၤက့ၤတဘူၣ်လၢၤဘၣ် ပၢၤကီၢ်တဲဝဲ မ့ၢ်ပျဲစံၣ်လီၤဒုးလီၤတံၢ်လီၤနီၤ ကဘၣ်ပှၤခီၣ်ညါသးတဘျုးပာ်ဝဲန့ၣ်နီၤ ပှၤခံဂၤလၢအဘူးတံၢ်န့ၣ်အိၣ်ဒီဒူၣ်ညါ ဟဲအိၣ်ခိးပာ်စၢၤတၢ်ဖဲန့ၣ်န့ၣ် လၢတၢ်သူၣ်ဒိၣ်လၢတၢ်သးဖျိး အ့ၣ်တဃံးမးမဲာ်သဲမး ခရးခရးခရးကလီၤလီၤ ပှၤကမၤဒၢၣ်စံးရဒ့ၣ်ကိးထံၣ်ဒ့ၣ်တဲဝဲ အဃိသတးဒီးလၢခံ ပၢၤကီၢ်ကနၣ်ဝဲတၢ်မိၣ်တလိၤလၢၤဘၣ်နီၤ နီၣ်ထီၣ်ကဒါကးကဲကဒါသုဘၣ်နီၤ မ့ၢ်ပာ်ဖဲန့ၣ်ဒုးသံအဝဲန့ၣ် တုၤလၢတၢ်သံတဲာ်တဲာ်နီၤ ဝံၤဘျီန့ၣ်ဒီး ပၢၤကီၢ်ပာ်ဖျါထီၣ်ကဒီးဝဲဒၣ်အဂ့ၢ်ကျိၤ တဲဝဲစံးရဒ့ၣ်တဂၤလၢအပူၤကွံာ် တဘျုးနံၣ်ညါနီၤ အမၤသံပှၤကညီတဘျီလံ တဲဝဲပှၤဝဲအံၤမၤသံပှၤသးပှၢ်တဂၤ ဝံၤဘျီန့ၣ်ဒီး ပလဲၤသံးနုာ်ဝဲဒၣ်လၢပှၤ အဝဲဒၣ် ကုၢ်မံသွ့အလီၢ်န့ၣ် ဝဲပကုၢ်လီၤဝဲဒၣ်ဒီးမံသွ့လၢတၢ်သးပှၢ်တဂၤသုဘၣ်နီၤ ပှၤသ့ၣ်ညါက့ၤလၢခံအဝဲဒၣ်မၤသံဝဲဖဲန့ၣ်ဒီး စံၣ်ညီၣ်ကွီၢ်စံၣ်ညီၣ်ဖၢပံၤအီၤ 15 နံၣ်ဘၣ်လီၤလၢဃိာ်ပူၤ မ့ၢ်တၢ်ဂ့ၤဧါ တဲဝဲဒၣ် တပျ့ၤဝ့ၢ်တပျ့ၤဝီၤလီၤဘၣ် 5 နံၣ်ဒီး နပှၤတဂၤဟဲက့ၤပၢၢ်ထီၣ်လၢသဝီပူၤ ဟးယွဲယွဲကဒီးလံတဲဝဲ အဃိသတးဒီးန့ၣ်ဒီး ဟးယွဲယွဲဝံၤဘျီန့ၣ် လဲၤကွၢ်ဂ့ၤကဒီးဝဲဒၣ်နီၢ်နၢၤတဂၤအံၤ အကတၢၢ်ဘျီဒီးပှၤတအဲၣ်အီၤဘၣ်ဒီး အဝဲမၤထီၣ်ဝဲဒၣ်သကဲးပဝးခးသံကွံာ်ဝဲဒၣ်ပှၤပၢ်ယၢ်နီၤ ခးသံကွံာ်ဒီးဖါတံၢ်လၢအဟဲထံၣ်တၢ်တဂၤ ပဝံၤဝဲဒၣ်ဖဲန့ၣ်န့ၣ် အတၢ်အိၣ်မူအကတၢၢ်ဒီး ဘၣ်က့ၤဝဲနုာ်ခိၣ်ခံကဒါကဒီးဝဲဒၣ်လၢ ဃိာ်ပူၤတဘျီကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤအတၢ်ကစီၣ် လၢပှၤတဂၤလဲၤကးအဲၣ်ပှၤဖိမုၣ်ပှၤတအဲၣ်ဘၣ် ခးသံကွံာ်ပှၤပၢ်သွးကလးသုဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ကျိၣ်စ့အတၢ်ပာ်ဖျါ ဒီးအဝဲတၢ်ကစီၣ်လၢမုၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.